ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December 21 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤယကတဲဘၣ်တၢ်ကစီၣ် ဘၣ်ဃးလၢ DKBA နီၤ. DKBA တနံၤညါန့ၣ် မ့ၢ်မၤဝဲဒၣ် DKBA မုၢ်နံၤမးနီၤ. မၤ DKBA မုၢ်နံၤအဃိန့ၣ် မ့ၢ်ဝဲဒၣ်လၢအသုးခိၣ်ကျၢၢ် ဘိၣ်စတံနီၤ ကတိၤလီၤဝဲဒၣ်န့ၣ် တဲဒၣ် သးဝဲသ့ၣ်န့ၣ် သးကမၤဝဲလၢ သးကလဲၤဝဲကျဲလၢ NCA အတၢ်လဲၤကျဲမးနီၤ. အဝဲဒၣ် DKBA သုးခိၣ်ကျၢၢ် တဲဖျါထီၣ်ဝဲနီၤ. တၢ်ကစီၣ်တဘိဒီး အဝဲတဘိန့ၣ်မ့ၢ်ဝဲဒၣ်လၢ အဝဲဒၣ်မ့ၢ်လၢ အဝဲဒၣ် ဝးနီၤ. အဝဲဒၣ် NUG ပဒိၣ်သ့ၣ်တဖၣ်န့ၣ် ဆှၢဃီၤဝဲလံာ်တၢ် ဟ့ၣ်ယုၢ်ဃီၤဝဲလံာ်မးနီၤ. တဲဝဲသးဝဲသ့ၣ်န့ၣ် သးအဲၣ်ဒိးမၤသကိးတၢ်ဒီး UWSP နီၤ, UWSP အဝဲဒၣ်အကရၢနီၤ, NUG ပဒိၣ်ဆှၢဃီၤဝဲလံာ်တၢ်ဟ့ၣ်ယုၢ်နီၤ. ဒီးအဝဲတဘိန့ၣ်မ့ၢ်ဝဲဒၣ်လၢ မါဒလ့လၢနီအပူၤနီၤ, ဒုၣ်ဒါသုးမီၤစိရိၤဆီလီၤသးမ့ၢ်ဝဲလၢ လပခ နီၤ, အလဲၤဘၣ်လၢ စစ်ဌာနချုပ် အသုးကလၢၤန့ၣ် တၢ်လဲၤခးအီၤဒီး 107 မမ ဃုဖျၢၣ်နီၤ, တၢ်ကစီၣ်ပာ်ဖျါတခါနီၤ. တၢ်ဒုးကစီၣ်လၢအဂၤန့ၣ်ဒီးအိၣ်နီၤ, အိၣ်လၢတၢ်ဒုးကစီၣ်တဝီလၢ ဒုၣ်ဒါသုးမီၤစိရိၤန့ၣ် ခးလီၤကဘီယူၤခးလီၤလၢလီၢ်ကၤန့ၣ် အိၣ်က့ၤလၢ ကရံၣ်နံၤကီၢ်စဲၣ်ခးလီၤက့ၤနီၤ, လၢလၢၢ်ဒိတပၤန့ၣ် ခးက့ၤနီၤ, ခးလီၤဒၣ်လၢ စ့ပူၤန့ၣ် တၢ်အူထီၣ်ကဲထီၣ်တၢ်ကစီၣ်ဖဲန့ၣ်အိၣ်မးနီၤ. မ့ၢ်တၢ်ဒုးကစီၣ်ပာ်ထီၣ်သ့ တၢ်ဒုးခးတၢ်လၢ တၢ်ကစီၣ်တအိၣ်ဘၣ်တဟါညါနီၤ. ယကတဲလၢဘၣ်ဃးလၢ DKBA အတၢ်ကစီၣ်တခါနီၤ. တၢ်ကစီၣ်လၢအဂၤတအိၣ်ဘၣ်ဒီး အိၣ်တၢ်ကစီၣ်ခါ ယတဲဘၣ်ဝဲမိၢ်ပၢ်သရၣ်သမါန့ၣ်လီၤနီၤ. တဲဝဲဒၣ်တနံၤညါမး မၤဝဲဒၣ် DKBA မုၢ်နံၤဖဲအဝဲဒၣ် မၠၣ်ဝတံၤ ကီၢ်ဆၣ်ကိၣ်ပူၤနီၤ. တဲဝဲဒၣ် သးဝဲသ့ၣ်န့ၣ် သးကမၤလၢ လီၢ်ကဝီၤတၢ်လဲၤထီၣ်လဲၤထီနီၤ, ဒီးလီၢ်ကဝီၤတၢ်မုာ်တၢ်ခုၣ်တဒၣ်. ကန့ၣ်အဃိန့ၣ် ကီၢ်ပယီၤဒီဘ့ၣ်အဝဲသ့ၣ်မၤဝဲဒၣ်တၢ်ပတုာ်တၢ်ခးမး လၢတၢ်အၢၣ်လီၤအီလီၤလိာ်သးလၢ NCA အလံာ်ဃံးဃာ်န့ၣ်နီၤ, သးဝဲသ့ၣ်န့ၣ် သးကဖီၣ်ဃာ်ဝဲဒၣ်ဂၢၢ်ကျၢၤကျၢၤနီၤ. မ့ၢ်ဝဲဒၣ်လၢ democracy အကျိုးပြု ကရင်တပ်မတော် ဒီး မ့ၢ်ဝဲဒၣ် DKBA မးနီၤ. DKBA အဝဲဒၣ်အသုးခိၣ်ကျၢၢ် မ့ၢ်ဝဲလၢစီၤစတံဖဲတနံၤညါအံၤနီၤ, ကတိၤလီၤဝဲဒၣ်ဖဲအမၤဝဲဒၣ် DKBA အမုၢ်နံၤပှဲၤထီၣ်ဝဲဒၣ် 29 နံၣ်ပှဲၤထီၣ်မးနီၤ, DKBA မုၢ်နံၤန့ၣ် စံးကတိၤလီၤဝဲဒၣ်န့ၣ်လီၤနီၤ. DKBA ကရၢန့ၣ် မ့ၢ်ဝဲဒၣ်လၢ အဝဲသ့ၣ်န့ၣ် ပၢဆှၢဝဲဒၣ်လီၢ်ကဝီၤမးနီၤ, ဖဲပၢဆှၢလီၢ်ကဝီၤတၢ်လီၢ်သ့ၣ်တဖၣ်န့ၣ်နီၤ, ဒီးလီၢ်ကဝီၤထံဖိကီၢ်ဖိသ့ၣ်တဖၣ်န့ၣ် ဒ်သိးလၢကအိၣ်မုာ်ခုၣ်ဘၣ်အဂီၢ်နီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲဒၣ်ကအိၣ်မုာ်ဘၣ်ဝဲလၢအပတီၢ်ထီနီၤ, ဒီးမၤန့ၢ်ဝဲဒၣ်တၢ်ဝဲဒၣ်တၢ်ကူၣ်ဘၣ်ကူၣ်သ့ဒီး တၢ်အိၣ်ဆူၣ်အိၣ်ချ့ဒီး လီၢ်ကဝီၤတၢ်လဲၤထီၣ်လဲၤထီသ့ၣ်တဖၣ်န့ၣ် အဝဲသ့ၣ်န့ၣ် မၤဝဲဒၣ်တစဲးမးမးနီၤ, အဝဲဒၣ်မၤဝဲဒၣ်တဘိယူၢ်ဃီနီၤ, အိၣ်ဝဲဒၣ်န့ၣ်နီၤ. သုးခိၣ်ကျၢၢ်ဒိၣ်စိမ့ၢ်ဝဲဒၣ်လၢစီၤစတံ ကတိၤလီၤဝဲဒၣ်ဖဲမၤဝဲဒၣ်တၢ်မူးအဆၢကတီၢ်ခါန့ၣ်လီၤနီၤ. တဲဝဲဒၣ်ပဝဲဒၣ်သ့ၣ်အံၤန့ၣ်နီၤ, ပလဲၤဝဲဒၣ်ကျဲသနူဝဲန့ၣ် ပမ့ၢ်ဘၣ်က့ၤ ပဲာ်ထံနီၤဖးမး သုံးသပ်န့ၣ် တမ့ၢ်ဝဲတၢ်လၢအညီဘၣ်နီၤ. ဒ်သိးပကန့ၢ်ဘၣ်ဝဲဒၣ်တၢ်ပတုာ်တၢ်ခးန့ၣ်ဒၣ် ပဘၣ်ဟ့ၣ်လီၤပသွံၣ်ပထံ ပကဘၣ်မၤဝဲဒၣ် ဖးအါညါက့ဒီး ပကန့ၢ်ဘၣ်ဝဲတၢ်ပတုာ်တၢ်ခးဒီး ကန့ၣ်အဃိန့ၣ် တၢ်ပတုာ်တၢ်ခးဝဲန့ၣ် ပဝဲဒၣ်အံၤန့ၣ် ပကလဲၤဝဲဒၣ်ကျဲလၢအဝဲအံၤန့ၣ် အဝဲပာ်ဖျါထီၣ်ဝဲန့ၣ်လီၤနီၤ. တဲဝဲဒၣ်ပဟ့ၣ်လီၤဘၣ် အဝဲဒၣ်အရင်းနှီးမးနီၤ, ပရင်းနှီးလီၤဘၣ်ဝဲဒၣ် တၢ်သ့ၣ်တဖၣ် ဒိၣ်ဒိၣ်မုၢ်မုၢ်ကန့ၣ်အဃိန့ၣ်ဒီး ကျဲဝဲအံၤန့ၣ်ဒီး ပကလဲၤဝဲဒၣ်ကန့ၣ်အဃိန့ၣ် ပကလဲၤဝဲဒၣ်လၢ ပကပာ်ပသးလၢ ပကပာ်သးဒၣ်ထီထီမးနီၤ. တၢ်ဝဲဒၣ် တၢ်လၢတဒ်သိးလိာ်သးဘၣ်သ့ၣ်တဖၣ်န့ၣ်ဒီး ပကဘၣ်ပာ်ဖှိၣ်မၤသကိးဝဲန့ၣ် ကဲဝဲဒၣ်တၢ်ကီဖးဒိၣ်တမံၤကန့ၣ်အဃိန့ၣ်နီၤ, စံးကတိၤလီၤဝဲဒၣ်န့ၣ်လီၤနီၤ. ဖဲတနံၤညါအံၤမၤဝဲဒၣ် DKBA မုၢ်နံၤပှဲၤထီၣ်ဝဲဒၣ် 29 နံၣ်ပှဲၤထီၣ်န့ၣ်မးနီၤ. အဝဲဒၣ်သုးခိၣ်ကျၢၢ်စီၤစတံန့ၣ် အဝဲဒၣ် ပၣ်ဃုာ်ဝဲဒၣ်နီၤ. ဒီး ဘၣ်ဃးဒီး စစ်ဆင်ရေးမှူး န့ၣ် အဝဲဒၣ် ဒုးယၤရဲၣ်ကျဲၤမူဒါခိၣ်နီၤ, သုးခိၣ်ဒိၣ်စိမ့ၢ်ဝဲဒၣ်လၢ သုးခိၣ်စါအီၤနီၤ. ဒီး ဌာနချုပ်ကွပ်ကဲရေးမှူး န့ၣ် လီၢ်ကဝီၤ ပၢဆှၢရဲၣ်ကျဲၤန့ၣ် မ့ၢ်ဝဲလၢသုးခိၣ်ရှ့ဝါနီၤ, ကွပ်ကဲရေး 1 အဝဲဒၣ်ကွပ်ကဲရေး အဝဲဒၣ်ပၢဆှၢရဲၣ်ကျဲၤ 1 လီၢ်ကဝီၤန့ၣ် မ့ၢ်ဝဲဒၣ်လၢ စဲကၠီၤလၣ်နီၤ. ဒီးသုးခိၣ်ကျၢၢ် အဝဲဒၣ် ဗိုလ်ကြီး စောစိန်ဝင်း နီၤ, ပှၤမၤမူဒါသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီးနီၤ, ဒီး DKBA သုးဖိသ့ၣ်ဖိသ့ၣ်တဖၣ်ဒီး DKBA အဟံၣ်ဖိဃီဖိနီၤ, အဝဲဒၣ်ကမျၢၢ်ထံဖိကီၢ်ဖိ ကအိၣ်ဝဲဒၣ်ပှၤ 600 ဃၣ်ဃၣ် ဟဲထီၣ်ဝဲဒၣ်န့ၣ်လီၤနီၤ. တကးဒံးဘၣ် DKBA တၢ်ကရၢကရိန့ၣ် ကကဲထီၣ်ဝဲဒၣ်အဂီၢ်အံၤမ့ၢ်နီၤ, အိၣ်ဝဲဒီးတၢ်ကီတၢ်ခဲဖးဒိၣ်ညါဒီး ပဘၣ်တြီဆၢဒီး ပဘၣ်သဂၢၢ်ဘၣ်ဒီးတၢ်ကီတၢ်ခဲမ့ၢ်နီၤ, တၢ်သ့ၣ်တဖၣ်န့ၣ် ပဘၣ်ရှဲအီၤက့ၤနီၤနီၤ, ကန့ၣ်အဃိန့ၣ် ဒ်သိးပလိၣ်ဘၣ်ဝဲဒၣ် တၢ်မုာ်တၢ်ခုၣ် ကျဲဝဲန့ၣ် ပကလူၤပိာ်ထွဲဝဲကျဲဝဲနီၤ, ပကရှောင်လမ်းမ့ၢ်နီၤ, ပကလဲၤဝဲလၢကျဲသနူဝဲအိၣ်ဝဲဒၣ်န့ၣ်နီၤ, DKBA သုးခိၣ်ကျၢၢ် စီၤစတံမး စဲးတဲဝဲဒၣ် စဲးတဲပၠးဝဲဒၣ်န့ၣ်လီၤနီၤ. အဝဲသ့ၣ် DKBA ကရၢန့ၣ် စးထီၣ်လၢ 2015 န့ၣ် စးထီၣ်မၤဝဲဒၣ် NCA တၢ်ပတုာ်တၢ်ခးမ့ၢ်နီၤ, တၢ်ပတုာ်တၢ်ခးန့ၣ် ပၣ်ဃုာ်မၤသကိးဝဲဒၣ်ဒီး ကလုာ်ဒူၣ်, ကလုာ်ဒူၣ်န့ၣ်အိၣ်ဝဲဒၣ်နွံဖုနီၤ, ပှၤတၢ်ဖီၣ်စုကဝဲၤနွံဖုန့ၣ် တၢ်နွံဖုကျါန့ၣ် ပၣ်ဃုာ်ဝဲဒၣ်ဒီးပဝဲဒၣ် KNU မ့ၢ်နီၤ, အဝဲန့ၣ်လၢပူၤတ့ၢ်ဂ့ၤန့ၣ် ပၣ်ဃုာ်န့ၣ်အိၣ်လီၤလီၤတံၢ်တံၢ်မ့ၢ်နီၤ, ခဲအံၤဟီန့ၣ် အဝဲသ့ၣ် KNU ဟီန့ၣ် တဲလၢ KNU အဝဲဒၣ် NCA န့ၣ် ဟးဂီၤကွံာ်လံဘၣ်ဆၣ်သနာ်က့န့ၣ် တနီၤနီၤန့ၣ် တဲဝဲလၢ NCA န့ၣ် အတၢ်အိၣ်ဒံးမ့ၢ်နီၤ, အကန့ၣ်အဃိန့ၣ် တၢ်န့ၣ်နၢ်တပၢၢ်ယံၤဘၣ်နီၤ, ကန့ၣ်အဃိမၤဝဲဒၣ် သဘောတူဝဲဒၣ်စာချုပ်နီၤ, တၢ်သးလီၤပလိာ်အဝဲဒၣ် စဲလီၤဝဲစုမုၢ်ခိၣ်အံၤနီၤ, ဒုၣ်ဒါသုးမီၤစိရိၤ မ့ၢ်ကွဲမုာ်အီၤမ့ၢ်နီၤ, မ့ၢ်စိရိၤဝဲဒၣ် DKBA ကွဲမုာ်အီၤန့ၣ် ဖဲလဲၣ်တဘျီလဲၣ်န့ၣ် အဝဲန့ၣ်လဲၤဝဲမ့ၢ်နီၤ, လဲၤထီၣ်ဝဲတၢ်အိၣ်ဖှိၣ်ဒီးလဲၤတၢၣ်ပီၣ် တၢၣ်ပီၣ်တၢၣ်ပီတဲသကိးသး လဲၤဝဲခဲခဲအိၣ်ဝဲဒၣ်န့ၣ်နီၤ, စံးဝဲဒၣ်န့ၣ်လီၤနီၤ. ပသ့ၣ်ညါကိးလီၤမ့ၢ်နီၤ, ဘၣ်ဃးလၢ DKBA အဝဲလဲၤမၤဝဲ ငြိမ်းချမ်းရေး အဝဲ NCA န့ၣ် ပှၤမ့ၢ်ကိးတၢ်အိၣ်ဖှိၣ်လၢနလဲၤနီၤ, တမ့ၢ်ထဲ DKBA တဖုဘၣ်နီၤ, လၢ KNU KNPC နာ်က့လဲၤမ့ၢ်နီၤ, အဝဲဒၣ် Doctor နီၢ်ကပီၤထူနီၤ, လဲၤခဲအံၤခဲလၢာ်မ့ၢ် တၢ်ကစီၣ်ဟးထီၣ်န့ၣ် ပထံၣ်မ့ၢ်နီၤ, တခီတဘျီနာ်က့ပတဲယဲနီၤ တၢ်ကစီၣ်ဟးထီၣ် အမ့ၢ်လဲၤလံန့ၣ်ဒီး လၢန့ၣ်ပံၤဒီး အမ့ၢ်လဲၤဒီးတဲမ့ၢ်နီၤ, တၢ်မ့ၢ်ခဲအံၤဒ်တၢ်အိၣ်သးပတီၢ်ခဲအံၤဒ်ဘၣ်ဒီး ကလဲၤဝဲဒၣ်ခဲအံၤခဲအံၤဒီးညီလၢၤဘၣ်လံနီၤ, န့ၣ်ပံၤဒီးန့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်နီၤ, တၢ်အိၣ်သးန့ၣ် တၢ်ကစီၣ်န့ၣ် နမ့ၢ်ကနၣ်လၢ ပတဲဝဲလၢကီၢ်ပူၤန့ၣ် တၢ်ကစီၣ်န့ၣ် နၢ်တသ့အဝဲဒၣ်မျးကယၤဘၣ်နီၤ, ဘၣ်ကနၣ်က့ၤလၢယိၤတၢ်ကစီၣ်ဝဲဒၣ်ပပဲာ်ထံနီၤဖးန့ၣ် ယိၤနာ်က့န့ၣ် ခဲအံၤန့ၣ် ပဲာ်ထံနီၤဖးန့ၣ် အဝဲဒၣ်ဒ်သိးန့ၣ်ပံၤဒီးန့ၣ် အဆ့မယွ့န့ၣ် ပှၤထီၣ်သ့န့ၣ်လီၤတဲဒၣ်, အဝဲသ့ၣ်န့ၣ်တဲဝဲလံနီၤ, ဘၣ်လၢန့ၣ်ပံၤဒီးန့ၣ် အသုးအိၣ်အါဖဲလဲၣ်အါဝါဆၣ်န့ၣ်ဒီး PDF ဖိသုးဒ်သိးပတဲမး, PDF ဖိသုးခဲအံၤန့ၣ် အိၣ် နွံကလးဘျဲၣ်တၢ်လၢအကလီၢ်က့ၤန့ၣ်, အကလီၢ်န့ၣ် နထိၣ်သတြီၤဃီဒီး ဒုၣ်ဒါသုးမီၤစိရိၤန့ၣ် တၢ်ထီၣ်ထူၣ်လံ, တပၣ်ဃုာ်ဒီးဝဲဒၣ်ကလုာ်ဒူၣ်အသုးမုၢ်ဒိၣ်ဒံးဘၣ်နီၤ, ကန့ၣ်အဃိန့ၣ် မ့ၢ်ပာ်ဖှိၣ်လိာ်သးန့ၣ် ထီၣ်ဝဲဒၣ်န့ၣ် ထီၣ်ဝဲဒၣ်ပှၤထီၣ်လီၢ်ကနံၣ်စန့ၣ်သ့ၣ်တဖၣ်န့ၣ် ထီၣ်န့ၣ်လီၤ. တၢ်နံၣ်စန့ၣ်ခါန့ၣ် ပှၤမၤလၢ ဘၣ်ကးဘၣ်ဒုးထီၣ်လၢညါအနံၣ်စန့ၣ်ဘၣ်နီၤ, ပာ်ဖှိၣ်မၤသကိးဝဲဒၣ်ဃူဃူဒီး ယါဝဲဒၣ် ဒီးနထီၣ်ဒုးထီၣ်ဒ်နသံမးနီၤ, ဒ်သိးထီၣ်သ့ဝဲလၢလီၢ်ကဝ့ၢ်လၢနပၤနကျါန့ၣ်, လၢယိၤဒိၣ်ကီၢ်စဲၣ်ကလံၤစိးန့ၣ် ထီၣ်ဘၣ်ထီၣ်မၤနၢ်စးန့ၣ်, အဝဲဒၣ် TNLA န့ၣ် သံဝဲဒၣ်ပှၤ 49 ဂၤယိၤမးနီၤ, မ့ၢ်ဒုၣ်ဒါသုးမီၤစိရိၤန့ၣ် အသံန့ၣ် ပာ်စရီဘၣ်ကသံဘျုးကယၤလီၤ, ပန့ၢ်လၢမးနီၤ, အသုးရ့ၣ်ပှၤလၢခိၣ်သ့ၣ်တၢ်လီၢ်သ့ၣ်တဖၣ်န့ၣ် ပန့ၢ်ကၠီဒီးကျိဝဲ ဘူၣ်ဒီးနဲကစၢၢ်န့ၣ် ဆိကမိၣ်ဝဲ တၢ်မၤဖးညါဒ်မ့ၢ်တၢ်မၤလိာ်ကွဲဘၣ်နီၤ, အကန့ၣ်အထိၣ်သတြီၤလၢတၢ်လီၢ်သ့ၣ်တဖၣ်န့ၣ် ပှၤထီၣ်မ့ၢ်သ့မ့ၢ်န့ၢ်ထဲန့ၣ် န့ၣ်ပံၤဒီးနာ်က့န့ၣ် ထီၣ်သ့တန့ၢ်ဘၣ်ဆိကမိၣ်တဂ့ၤမးနီၤ, ပှၤမ့ၢ်န့ၢ်လီၤတၢ်ကိးပူၤဘျီန့ၣ် အဝဲသ့ၣ်ကဘီယူၤန့ၣ် ဟးတၢၤတၢ်တဘၣ်လၢၤဘၣ်နီၤ, ပှၤလဲၤတုၤလၢခီၣ်ထံးဘျီန့ၣ် မၤဝဲတဘၣ်လၢၤဘၣ်. အကန့ၣ်တၢ်အိၣ်သးန့ၣ် တၢ်ကစီၣ်ဒီးပာ်ဖျါယဲဒီး ပတဲပၠးပှၤဒ်လဲၣ်မး တၢ်ခါမ့ၢ်အီၤလၢ NCA တၢ်ဂ့ၢ်ခါနီၤ, ဒီးယကစးတဲလီၤလၢ NUG ဒီး UWSA နီၤ. တဲဝဲဒၣ် ဒုၣ်ဒါသုးမီၤစိရိၤအဂံၢ်ဘါကတဲာ်ဝဲဃီန့ၣ် အဂံၢ်ဘါကတဲာ်ဃီန့ၣ် အဝဲဒၣ် NUG ပဒိၣ်န့ၣ် အဝဲဒၣ်ဘၣ်သးမၤသကိးတၢ်ဒီး UWSP နီၤ, အဝဲဒၣ် UWSA န့ၣ် အသုးမုၢ်ဒိၣ် UWSP န့ၣ် ကမ့ၢ်လၢအဝဲဒၣ် အ party နီၤ, အ party အမ့ၢ်အပဒိၣ်မးနီၤ, အဝဲဒၣ်ဆှၢဝဲဒၣ် လံာ်ဟ့ၣ်ယုၢ်မးနီၤ, NUG ပဒိၣ်ဆှၢလံာ်ဟ့ၣ်ယုၢ်လၢ အဝဲနာ်က့မၤဝဲဒၣ် ဝး မုၢ်နံၤပှဲၤထီၣ် 35 နံၣ်ပှဲၤထီၣ်နီၤ, တဲဝဲဒၣ် မ့ၢ်ဝဲလၢ UWSP နီၤ, ကိးဝဲလၢ ဝ သွေးစည်းညီညွတ်ရေးပါတီ မး, အဝဲဒၣ်တၢ်ဃူတၢ်ဖိး သုးတၢ်ဃူတၢ်ဖိး အဝဲဒၣ်အ party မးနီၤ, UWSP နီၤ, အဝဲဒၣ်ထီၣ် အ party န့ၣ် ထီၣ်ထီၣ်ဝဲနီၤ, မၤထီၣ်ဝဲန့ၣ် အိၣ်ဝဲဒၣ် 35 နံၣ်ပှဲၤထီၣ်ဖဲတနံၤ မဟါတနံၤနီၤ, လါ December အသီ 20 န့ၣ်, ပဝဲဒၣ် NUG ပဒိၣ် လၢတၢ်ဒီသဒၢဝဲၤကျိၤမူဒါခိၣ်န့ၣ် ဆှၢဃီၤဝဲလံာ်ဟ့ၣ်ယုၢ်နီၤ, တဲဝဲဒၣ်လၢ သးအဲၣ်ဒိးပာ်သကိးမၤသကိးတၢ်ဒီးဝဲဒၣ် UWSP မး, ကမၤတဲာ်ဝဲဒၣ်ဒုၣ်ဒါသုးမီၤစိရိၤအဂံၢ်အဘါ လၢအတဲာ်န့ၣ် အဲၣ်ဒိးပာ်မၤသကိးတၢ်ဒီးဝဲဒၣ် UWSP နီၤ, ဆှၢဃီၤဝဲဒၣ်အလံာ်နီၤ, ပာ်ဖှိၣ်မၤသကိးနီၤ ကဖီၣ်လိာ်စုမၤသကိးတၢ်န့ၣ် အဝဲဆှၢဃီၤဝဲလံာ်ဟ့ၣ်ယုၢ်န့ၣ်လီၤနီၤ. ဖဲမဟါတနံၤမ့ၢ်နီၤ ဖဲမဟါလါ December အသီ 20 နီၤ အဝဲဒၣ်ဒုၣ်ဒါသုးမီၤစိရိၤ ဟံးန့ၢ်ဆူဝဲတၢ်စိတၢ်ကမီၤဝံၤန့ၣ် ကီၢ်ပယီၤဒီတဘ့ၣ်န့ၣ် ကမျၢၢ်ထံဖိကီၢ်ဖိနီၤ ဒူသဝီခဲလၢာ်န့ၣ် တအိၣ်ဘၣ်လၢတၢ်သူၣ်မုာ်သးမုာ် လၢတၢ်သူၣ်ပျီၢ်သးပျီၢ်ဘၣ်နီၤ. ကန့ၣ်အဃိန့ၣ် ကီၢ်ပယီၤဒီဘ့ၣ်အတိုင်းအတာန့ၣ် အိၣ်ဘၣ်လၢတၢ်ကီတၢ်ခဲ တၢ်ဖှီၣ်တၢ်ယာ် တၢ်ကီတၢ်ခဲ အကိပူၤန့ၣ်လီၤနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤတဖုအံၤန့ၣ် ဂံၢ်ဘါကတဲာ်ဝဲအဂီၢ်န့ၣ် ပဝဲဒၣ် ပအိၣ်လၢကစၢၢ်ခိၣ်သ့ၣ်တဖၣ်နီၤ လၢပျီပူၤသ့ၣ်တဖၣ်နီၤ လၢဝ့ၢ်ပူၤသ့ၣ်တဖၣ် လၢကစၢၢ်ခိၣ်သ့ၣ်တဖၣ် ခဲလၢာ်န့ၣ် ပဘၣ်ဖီၣ်လိာ်ပစုဒီး ပကဘၣ်မၤဃူဃူဖိးဖိးနီၤ ပကဘၣ်ခီၣ်ဆၢဝဲဒၣ်ဒုၣ်ဒါသုးမီၤစိရိၤအံၤန့ၣ် ဒ်အလီၤတဲာ်တစုန့ၣ် NUG ပဒိၣ်န့ၣ် အဝဲဒၣ် တဲဖျါထီၣ်ဝဲန့ၣ်လီၤနီၤ. ကန့ၣ်အသိးဒီး မ့ၢ်ဝဲဒၣ်လၢ တၢ်ဒီကလုာ်တၢ်ဃူတၢ်ဖိး NUG ပဒိၣ်အံၤမ့ၢ်နီၤ အဲၣ်ဒိးမၤသကိးတၢ်ဒီး UWSA နီၤ ဝး အဝဲဒၣ် အကီၢ်စဲၣ် သွေးစည်းညီညွတ်ရေးပါတီနီၤ ကန့ၣ်အဃိန့ၣ် ဘၣ်ဃးလၢ ထံရူၢ်ကီၢ်သဲးတၢ်ဂဲၤဆၢထၢၣ်ဃီန့ၣ် ဘၣ်ဃးလၢဝဲဒၣ် ဝးထံရူၢ်ကီၢ်သဲးတၢ်ဂဲၤဆၢထၢၣ်န့ၣ် အဝဲဒၣ် အသိအမှတ်ပြုမ့ၢ်နီၤ ပာ်ပနီၣ်ပာ်ကဲဝဲဒၣ် ပာ်ပနီၣ်ပာ်ကဲအသိအမှတ်ပြုဝဲဒၣ်န့ၣ်လီၤနီၤ. ကန့ၣ်အဃိ ဒုၣ်ဒါသုးမီၤစိရိၤအဝဲဒၣ် အစနစ်သ့ၣ်ကလီၤတဲာ်ဝဲအဂီၢ်န့ၣ်မး အသီတဖုအဂ့ၢ်အဝဲဒၣ် အစနစ်တဖၣ်ကလီၤတဲာ်အဂီၢ်န့ၣ် ပဘၣ်ပာ်ဖှိၣ်မၤသကိးတၢ်ဒီး ပကဘၣ်မၤထီၣ်ဝဲဒၣ် federal democracy ကီၢ်အသီမ့ၢ်နီၤ အဝဲဒၣ်ကီၢ်အသီန့ၣ် ကပၢၢ်ထီၣ်အဂီၢ်န့ၣ် ပကဘၣ်ပာ်ဖီၣ်လိာ်စုမၤသကိးဃူဃူန့ၣ် NUG ပဒိၣ် ဘၣ်ဃးလၢပှၤတၢ်ဒီသဒၢပှဲၤကျိၤမူဒါခိၣ်တဂၤန့ၣ် ဆှၢဃီၤဝဲဒၣ်အလံာ်ဟ့ၣ်ယုၢ်န့ၣ်လီၤနီၤ. ဒီး ဝးပံၤနီၤ သွေးစည်းညီညွတ်ရေးပါတီ ဘၣ်ဃးလၢ UWSP န့ၣ် အဝဲဒၣ် ထီထီၣ်ဝဲဒၣ် ပှဲၤထီၣ်ဝဲဒၣ်နံၣ် 35 နံၣ် ပှဲၤထီၣ်ဖဲမဟါတနံၤ လါ December အသီ 20 2023 နံၣ်န့ၣ်နီၤ ပှဲၤထီၣ်ဝဲဒၣ်နံၣ် 35 နံၣ်န့ၣ် မၤဝဲဒၣ် အဝဲဒၣ်ဝး ပၣ်တံၣ်မုၢ်နံၤန့ၣ် ဖဲဝဲဒၣ်အလီၢ်ခၢၣ်သးနီၤ ဆီလီၤသးဖဲပၣ်ခါဝ့ၢ်နီၤ ဆီလီၤသးဖဲပၣ်ခါဝ့ၢ်န့ၣ် မၤဝဲဒၣ်ကံကံကဲးမးနီၤ စည်ကားသိုက်မြိုက်မးနီၤ မၤဝဲဒၣ်ကံကံကဲးအိၣ်ဒၣ်န့ၣ်နီၤ UWSA န့ၣ် ပာ်ဖျါထီၣ်ဝဲထုးထီၣ်လီၤတၢ်ကစီၣ်လံန့ၣ်လီၤနီၤ. ဘၣ်ဃးလၢ 1989 လါအ့ဖြ့ၣ် 17 သီနံၤန့ၣ် မ့ၢ်လၢဝးခိၣ်နၢ်မ့ၢ်လီၤလၢ ကၠီညံၤလဲၣ်နီၤ ကၠီညံၤလဲၣ်ဒီးဝဲဒၣ် ပီယိၤဆါနီၤ ပှၤခံဂၤန့ၣ် အဝဲဒၣ် တီခိၣ်ရိၣ်မဲဝဲဒၣ် ဘျီခွဲထီၣ်ကွံာ်အသးလၢ Myanmar Communist Party မးနီၤ လၢ Communist Party န့ၣ် အဝဲဒၣ် ခွဲထီၣ်ကွံာ်အသးဖဲန့ၣ်ဒီး ဟဲထီၣ်ထီၣ်ဝဲဒၣ် ဝးအကီၢ်မးနီၤ ဝးကီၢ်တမ့ၢ်ဝး အဝဲဒၣ် သွေးစည်းညီညွတ်ရေးပါတီ နီၤ ပမၤထီၣ်ဝဲဖဲဝးအလီၢ်ကဝီၤန့ၣ် အဝဲဒၣ် တံာ်ထီၣ်ထီၣ်ဝဲဒၣ်န့ၣ်လီၤနီၤ. ဝးန့ၣ်သုတစှၤဘၣ်နီၤ သုဝးသုးမုၢ်ဒိၣ်န့ၣ် ပာ်ဖျါဝဲဒၣ်အိၣ်ဝဲဒၣ် 30,000 ဘျဲၣ်နီၤ ပှၤ 30,000 ဘျဲၣ် ဒီးရခၢၣ်နာ်က့န့ၣ် လၢန့ၣ်က့လီၤနီၤ ရခၢၣ်န့ၣ် အသုးဖးအါညါနီၤ အဝဲဒၣ်မ့မ့ၢ်လၢ TNLA သိး ပှၤဖျါ TNLA န့ၣ် အိၣ်ဝဲဒၣ်ပှၤ 30,000 ဘျဲၣ်နီၤ မ့မ့ၢ်လၢ ကိးကးဃီလၢဝဲဒၣ် NND ဃီန့ၣ် ကအိၣ်ဝဲဒၣ် 7,000 8,000 နီၤ ပှၤခံဖုန့ၣ် အိၣ်ဝဲဒၣ်ကလးဘျဲၣ်ယမးနီၤ ဒီးယိၤဒိၣ်ကီၢ်ယိၤဒိၣ် ဝးန့ၣ် အိၣ်ဝဲဒၣ် 30,000 ဘျဲၣ်န့ၣ် ပာ်ဖှိၣ်ဃုာ်န့ၣ် အိၣ်ဆါလံ အိၣ်ဝဲဒၣ်ပှၤ 4,000 5,000 လံနီၤ တဘျီဒီး ပာ်ဖှိၣ်ဒီးရခၢၣ်ဒီး ရခၢၣ်ဒီးကဆ့ၣ်န့ၣ် ပှၤလွံၢ်ဖုနာ်က့န့ၣ် အဝဲဒၣ်ပှၤပဲာ်ထံနီၤဖးန့ၣ် အသုးနီၣ်ဂံၢ်န့ၣ် ကပှဲၤသိးဒီးဒုၣ်ဒါသုးမီၤစိရိၤလံ ဒုၣ်ဒါသုးမီၤစိရိၤခါန့ၣ် အသုးဒုးတၢ်နီၢ်နီၢ်ခါန့ၣ် အိၣ် 7,000 8,000 လီၤနီၤ အဝဲပှၤဃုသ့ၣ်ညါမုၢ်နီၢ်လီၤဝဲန့ၣ် အမ့ၢ်အတီလီၤ လၢသုးဒုးတၢ်သ့ဒီးဒုးနီၢ်နီၢ်န့ၣ် တဘျီန့ၣ် မ့မ့ၢ်တပာ်ဃုာ်လၢအိၣ်တၢ်လီၢ်ခံဘၣ်နီၤ ခိးတၢ်လီၢ်ခံလၢအဝဲဒၣ်ခိးဟံၣ်ခိးဃီ ခိးဒူခိးသဝီခိးဝ့ၢ်လၢန့ၣ် ဖဲဆီ တၢ်ကျါန့ၣ် ကွဲးလၢ နထဲဧါ အဝဲဒၣ် မြို့ထဲအံၤလၢန့ၣ်မးနီၤ မ့မ့ၢ်သုးဒုးတၢ်နီၢ်နီၢ်လၢသုး အဝဲဒၣ်ထၣ်ဟရၣ်မး ယကွဲးနီၤ ထၣ်ဟရၣ်န့ၣ် သုးမုၢ်ဒိၣ်မးနီၤ သုးမုၢ်ဒိၣ်န့ၣ် ဒုးတၢ်သ့န့ၣ် ကအိၣ်ဝဲ 7,000 8,000 ခဲန့ၣ် ဒီးတၢ်သံဒီးဖဲမဟါ ဒီးဖဲ ထံထၣ်ဖဲထၣ်န့ၣ် ဖဲန့ၣ် အဂၤ 70 80 လံနီၤ ကန့ၣ်ဒ်တၢ်လီၤစှၤရူၤလဲၣ်နီၤ အမ့ၢ်ဝဲဒၣ်လၢဝး ဝးဒီး NUG ပဒိၣ် NUG ပာ်ဖျါဝဲမး အဲၣ်ဒိးမၤသကိးတၢ်ဒီးဝးနီၤ ကန့ၣ်အဃိန့ၣ် တဲထီၣ်ဝဲလံနီၤ NUG ပဒိၣ်န့ၣ် အတၢ်မၤလဲၣ် အဝဲန့ၣ်ရ့ဝဲန့ၣ်ခဲလၢာ်လီၤမးနီၤ တၢ်ဘၣ်န့ၣ်လဲၣ် ကမၤထီၣ်ဝဲဒၣ်ကီၢ်ပယီၤ democracy federal လၢအသီမးနီၤ ကန့ၣ် ကလုာ်ဒူၣ်ခဲလၢာ်န့ၣ် ကဘၣ်ပာ်ဖှိၣ်မၤသကိးတၢ်ဒီးဝဲ ခဲလၢာ်လီၤနီၤ. ဒီးတၢ်ဒုးကစီၣ်န့ၣ် အိၣ်ဝဲတခါ ယကတဲပၠးလၢပှၤခးဝဲဒၣ် နုာ်လီၤခးဝဲဒၣ် မါတလ့ နန်းတော်ဝ့ၢ်ပူၤနီၤ. ဖဲမါတလ့ နန်းတွင်းမးနီၤ မါတလ့အနီၢ်ကိပူၤန့ၣ် ဒုၣ်ဒါသုးမီၤစိရိၤန့ၣ် အိးထီၣ်လီၤသ့န့ၣ် မ့မ့ၢ်လၢအလဲၤပာ်ဒၣ် စစ်ဌာနချုပ် နီၤ လပခ တၢ်လီၢ်တတီၤန့ၣ် ပှၤလဲၤခးဒီး 107 မမ ဒီး ရှီတဲဒိန့ၣ် ဃုဖျၢၣ်နီၤ တၢ်ကစီၣ်ပာ်ဖျါနီၤ. ဖဲမါတလ့ဝ့ၢ်ကိပူၤ နီကိပူၤနီၤ မ့ၢ်ဝဲဒၣ်လၢအလဲၤပာ်ဒၣ် စစ်ဌာနချုပ် လပခ သုးရ့ၣ်ဝဲၤလီၢ်ခိၣ်သ့ၣ်န့ၣ်နီၤ ပှၤလဲၤခးဒီး 107 မမ ရှီတဲဒိန့ၣ် ဃုဖျၢၣ်ယါန့ၣ်ဃိလီၤ တၢ်ပိၢ်ဖးထီၣ်ဖဲန့ၣ် ပှၤအိၣ်လၢမါတလ့ဝ့ၢ်ပူၤန့ၣ် ပှၤနၢ်ဟူဝဲဒၣ်ကိးဂၤန့ၣ်လီၤနီၤ. ဖဲတနံၤညါနီၤ လါဒံၣ်စ့ဘၢၣ် 21 သီ ဂီၤခီဖဲမုၢ်ဂီၤ 2 နၣ်ရံၣ်အဆၢကတီၢ်န့ၣ် ပှၤလဲၤနုာ်လီၤခးဝဲဒၣ် နါဒွဲအကိပူၤဒီး 107 မမ န့ၣ် ဃုဖျၢၣ်မးနီၤ. ဃုဖျၢၣ်န့ၣ် လီၤဟးထီၣ်ဝဲန့ၣ် ကျိဟးထီၣ်ကျိလီၤတဲာ် ပှၤနၢ်ဟူဝဲခဲလၢာ်လီၤနီၤ. ကျိဟးထီၣ်စီၤဝဲဆွ့ဘျီလီၤတဲာ်စီၤဝဲဒၣ်အံၤဘျီဒီး စးဟးထီၣ်ဒီးဝဲဒၣ်ယဲၢ်ဖျၢၣ်နီၤ စးတဲဒီးဆွံဆွံဆွံယဲၢ်ဖျၢၣ်ပှဲၤထီၣ်လီၤတဲာ်ပိၢ်ဖးထီၣ်ဝဲဒၣ် ပှၤအိၣ်ဖဲမါတလ့ဝ့ၢ်ပူၤန့ၣ် ပှၤနၢ်ဟူဝဲဒၣ်ကိးဂၤန့ၣ်လီၤနီၤ. ကန့ၣ်အဃိန့ၣ် ခဲအံၤန့ၣ် တုၤလၢမါတလ့ဝ့ၢ်ပူၤနာ်က့န့ၣ် ပှၤဟူးဂဲၤပှၤမၤကွၢ်တၢၢ်လီၤနီၤ. ခဲအံၤန့ၣ် အဝဲဒၣ် နမူနၤမးနီၤ တလၢပှၤတီၢ်သ့ဒံးဘၣ်နီၤ. အဝဲကန့ၣ်အဃိန့ၣ် ပှၤလဲၤနုာ်လီၤမၤတၢ်န့ၣ် မ့ၢ်ဝဲဒၣ်လၢ လီၢ်ကဝီၤဖဲန့ၣ် မ့ၢ်လၢ PDF ဖိသ့ၣ်မးနီၤ မြို့ပြအထူးစစ်ဆင်ရေးဒၣ် Umbra Special Operation USA နီၤ အဝဲဒၣ်သုးကရၢနီၤ ပၣ်ဃုာ်ဝဲဒီး အဝဲဒၣ် PDF သုးကရၢဖဲန့ၣ်တဖၣ်မးနီၤ သုးန့ၣ်ကိးဝဲမံၤအါမးနီၤ ကိးဝဲလၢကိးလီၤလၢလဲၤ ဖးတဘၣ်လၢၤဘၣ်နီၤ တဲ PDF ဖိဖဲန့ၣ်ဟူးဂဲၤတဘျုးဖုညါမးနီၤ. ကန့ၣ်အဃိန့ၣ် ပၣ်ဃုာ်ဝဲဒၣ်လၢ ပြင်ဦးလွင် ကီၢ်ရ့ၣ်နီၤ ပကဖ အသုးသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ် ထုးရၤလီၤဝဲတၢ်ကစီၣ်န့ၣ်လီၤနီၤ. အဝဲန့ၣ် မ့ၢ်ဝဲတၢ်ကစီၣ် တၢ်ဒုးကစီၣ်တဘိမးနီၤ. တၢ်ကစီၣ်လၢ နေပြည်တော် တၢ်ကစီၣ် မန္တလေး တၢ်ကစီၣ် မ့ၢ်ပၢၢ်ထီၣ်န့ၣ် လီၤစ့ၢ်မုာ်စၢ်ဒီး ဘၣ်တဲပျးဘၣ်နီၤ. တမ့ၢ်နလဲၤမၤန့ၢ်ညီညီဘၣ်ဒီး ဘၣ်သ့ၣ်သ့ၣ် အဝဲကဲလၢအသုးရ့ၣ်ဝဲၤလီၢ်ခိၣ်သ့ၣ်အလီၢ်ခီၣ်သးဖဲန့ၣ်လံမးနီၤ နေပြည်တော် သ့ၣ် နေပြည်တော် န့ၣ် ပှၤလဲၤခး နေပြည်တော် ပှၤလဲၤခးတအိၣ်ဒံးဘၣ်နီၤ လၢမဟါန့ၣ် ပှၤလဲၤသမံသမိးတၢ်န့ၣ် ဖဲဘူးဒီး နေပြည်တော် တၢ်လီၢ်နီၤ. ဖဲန့ၣ် တၢ်ကစီၣ်ခါန့ၣ် တဲပျးဘၣ်က့နီၤ. အံၤခါ ပှၤလဲၤခးဝဲလၢ အဝဲဒၣ်သုးရ့ၣ်ဝဲၤလီၢ်ခိၣ်သ့ၣ်လၢမါတလ့ဝ့ၢ်ကိပူၤနီၤ ဖဲအနါနီကိပူၤမးနီၤ နါဒွဲနီၤ နါဒွဲ အအိၣ်ဒီးနီမးနီၤ ဒူထီၣ်ပြၢသးတၢ်တတီၤန့ၣ် တၢ်တတီၤန့ၣ် ကစီၤပၤတၢ်လီၢ်မးလၢညါနီၤ. တဲန့ၣ်ကစီၤပၤတၢ်လၢဒုၣ်ဒါသုးမီၤစိရိၤန့ၣ် အကစီၤပၤမံၤန့ၣ် မၤသံဝဲလၢကၠီလဲၣ်. တၢ်လၢ အာဏာရှင် န့ၣ် အာဏာရှင် နီၤ မီၤစိရိၤန့ၣ် မီၤစိရိၤလီၤ. ပယီၤတကိးပယီၤန့ၣ် နက့ၤကွၢ်လၢအသးမးန့ၣ် ပယီၤဒုးဒီးမီၤစိရိၤန့ၣ် အကစၢ်ကလုၢ်လၢကစီၤပၤမံၤန့ၣ် မၤသံဝဲလၢကၠီလံ. အအိၣ်ဒီးခဲကျါန့ၣ် တမ့ၢ်လၢ တမ့ၢ်ကစီၤပၤမံၤန့ၣ် အကျါန့ၣ် မၤလၢမီၤစိရိၤမး မီၤစိရိၤန့ၣ် အာဏာရှင် မးနီၤ. တၢ်လၢ အာဏာရှင် န့ၣ် ကပာ်လီၤသးလၢ အာဏာရှင် ဒီးကမၤနၢၤအီၣ်ဃီၣ်ဝဲအပှၤကလုာ်အထံဖိကီၢ်ဖိ ဝဲဒၣ်ကလုာ်ဒူၣ်ဖိ အကန့ၣ်လီၤနီၤ. မ့မ့ၢ်လၢအကစီၤပၤဒၣ်ဝဲန့ၣ် အကပၢထံအီၣ်ကီၢ်န့ၣ် ကလဲၤတမံၤဒံးဘၣ်ဒီးနီၤ. တၢ်လၢကစီၤပၤကလုာ်န့ၣ် ဝဲတအဲၣ်ဒိးဝဲနီတစဲးဘၣ် တၢ်လၢ ဒုၣ်ဒါသုးမီၤစိရိၤန့ၣ် အကစီၤပၤန့ၣ် အမၤသံဝဲအမျိုးပြောပြီး သီပေါမင်း န့ၣ်နီၤ မင်းတုန်းမင်း ဟါ မၤသံဝဲလၢကၠီဖဲန့ၣ်န့ၣ် လၢညါကျါန့ၣ် မၤသံလိာ်သး မၤသံသးလၢဖဲန့ၣ်ဘျီ မၤသံဝဲဘျီန့ၣ် တဘျီန့ၣ် ဖဲမၤသံဝဲလၢကၠီဘျီန့ၣ် အမျိုးပြုတ်ကၠီဘျီန့ၣ် မတၤလဲၣ် ကီၤလၤဝါနီၤ ကီၤလၤဝါန့ၣ် ကအဲၣ်ဒိးဖျီဝဲဒၣ် အဖိမုၣ်ဒီး ကစီၤ အဒၣ်ပယီၤကစီၤပၤမးနီၤ ဃုဝဲမျိုးဃုဝဲတဘၣ်လၢၤ တၢ်မၤသံဝဲလၢကၠီမး ကန့ၣ်အဃိန့ၣ် အန့ၣ် တၢ်ခါန့ၣ် ရာဇဝင်သမိုင်း န့ၣ် အိၣ်ခဲလၢာ်လီၤမးနီၤ. တၢ်ကစီၣ်လၢအဝဲဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် တၢ်ကစီၣ်တစဲးမ့ၢ်န့ၣ် အဝဲဒၣ် တၢ်ဒုးကစီၣ်တအိၣ်နီတဘိဘၣ်နီၤ. အိၣ်ဝဲလၢ သုးက့ခံ သုးက့သၢနီၤ သုးက့သၢဖဲ မိုးဝ့ၢ်ပူၤနီၤ မိုးဝ့ၢ်ပူၤန့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် ခးကၠိလီၤကျိဖးဒိၣ်လၢစ့ပူၤန့ၣ် ခးကၠိလီၤတဂၤ လဲၤနုာ်လီၤဒွဲၣ်အူဝဲကျါဃံလံနီၤ စ့လၢဝဲဒၣ် မိုးဝဲဒၣ်အစ့ဝ့ၢ်ပူၤနီၤ. ဒီးခးတပျုၢ်တပျီၤကျိဖးဒိၣ်န့ၣ် ဘၣ်ဝဲဒၣ်ကမျၢၢ်ထံဖိကီၢ်ဖိ ဘၣ်သံဝဲကမျၢၢ်ထံဖိကီၢ်ဖိန့ၣ်အိၣ်နီၤ ကဘီယူၤဟဲခးလီၤတၢ်က့ၤမးနီၤ. တၢ်ကစီၣ်ဖဲန့ၣ်အိၣ်တခါက့ၤ ဒီးလၢ လီၢ်ကၤန့ၣ် လီၢ်ကၤနာ်က့န့ၣ် တဲဝဲလၢကပတုာ်တၢ်ခးမးနီၤ. တုၤတပှၤန့ၣ် ဒုၣ်ဒါသုးမီၤစိရိၤန့ၣ် အဝဲခးဆိတၢ်နီၤ ဟဲခးဝဲဒၣ်ဒီးကဘီယူၤန့ၣ် ဟဲခးလီၤဝဲဒၣ်လၢလီၢ်ကၤဝ့ၢ်အဃိဝ့ၢ်ဃၢၤနီၤ. ဒီးလၢအဗျူဟာကုန်းစခန်းအဃိအဃၢၤန့ၣ် ဟဲခးလီၤဒၣ်ကဘီယူၤအိၣ်ဝဲကံကံကံနီၤ. စးထီၣ်လၢ 19 သီလံနီၤ 19, 20, 21 သီ တနံၤညါဒံးခးဒံးနီၤ တရၣ် ခးလီၤတၢ်န့ၣ် ဟးဂူာ်အီၤကလီၤပူၤလီၤပှီၤတစှၤနီၤ လီၤဝဲဒီး video န့ၣ် ထံၣ်ဘၣ်က့ၤနီၤ. ဒုၣ်ဒါသုးမီၤစိရိၤန့ၣ် နာ်တသ့ဘၣ်နီၤ တဲဝဲဒၣ်သးပတုာ်တၢ်ခး ပတုာ်ဘၣ်ခးနာ်က့န့ၣ် နာ်က့ပတုာ်နာ်က့ဒီး ပတုာ်ဝဲဒီး ND မးနီၤ TNLA ဂီၤဒီး တပတုာ်နီၤ ထီၣ်သ့ဝဲ ဗျူဟာကုန်းစခန်း တၢ်လီၢ်န့ၣ် ဒီဒူၣ်ထဲကန့ၣ်အဃိန့ၣ် အသးတမံဘၣ်န့ၣ် ကလဲၤခးဒီးတၢ်လၢ လီၢ်ကၤန့ၣ်ကပၤဒီး တကန့ၣ်အဃိန့ၣ် လီၢ်ကၤတၢ်အိၣ်သးတဂ့ၤဘၣ် လီၢ်ကၤန့ၣ် တၢ်ဒုးကကဲထီၣ်ဝဲဆံးမယုာ်လီၤနၤ တၢ်န့ၣ်မ့ၢ်ကဲထီၣ်ဒီး ခိးဒ်လၢလါ December လၢာ်မးနီၤ December လၢာ်န့ၣ် ဒုၣ်ဒါသုးမီၤစိရိၤဟးထီၣ်ဟးထီၣ်န့ၣ် ပှၤကနုာ်သ့လီၤမးနီၤ. ပှၤတပျံၤနီတစဲးဘၣ်ခဲန့ၣ် တၢ် ပျံၤတပျံၤခဲန့ၣ် ဒုၣ်ဒါသုးမီၤစိရိၤန့ၣ် အကလုၢ်လီၤမၢ်ပ့ၤနီၤ ဒ်သိးတဲန့ၣ် မ့ၢ်အီၤလၢတၢ်ကစီၣ်ဟးထီၣ်ဒီးတထံၣ်ဘၣ် တဘျီန့ၣ်လၢအဝဲဒၣ် စီၤမ့ထိန့ၣ် ကတဲလီၤတၢ်နာ်က့ တနၢ်ဟူတၢ်ကတိၤ ပှၤကအဲၣ်ဒိးနၢ်ဟူတၢ်ကစီၣ်ရၣ်က့နၤ လၢအကဖျဲပှၤတၢ်န့ၣ် ဘီမးသ့ၣ်တဖၣ်န့ၣ် တဲထီၣ်ဝဲလံနၤ စီၤမ့ထိလီၤမး 5 သီလံမးတၢ် 5 သီန့ၣ် တတဲလီၤတၢ်န့ၣ်ကဲလၢပှၤလဲၣ်နၤ အဲၣ်ဒိးတဲလီၤတၢ်ကစီၣ်န့ၣ်လၢအဘီမးလၢအဲၣ်ဒိးအတၢ်ကစီၣ်ယံၤမး ကမ့ၢ်န့ၣ် အဘီမးဘၣ်ယဲ ဝဲဒၣ်နာ်က့ ပအဲၣ်ဒိး အတဲလီၤတၢ်တၢ်မုၢ်ကနၣ်ယံၤမး အတဲတၢ်တဘၣ်န့ၣ် ပသ့ၣ်ညါနာ်က့ ပကနၣ်ဘၣ် ပထိၣ်သတြီၤမး ပှၤကတဲတၢ်ဒ်လဲၣ် ကလံၣ်အီၤဒ်လဲၣ် ပမ့ၢ်သ့ၣ်ညါတၢ်ကူၣ်ဒီး ပတဲတၢ်ကစီၣ်ဒီး ပတဲတဃဲၤဃုာ်အီၤမးနီၤ အဝဲလီၤမၢ် 5 သီလံ စီၤမ့ထိန့ၣ် အဒိသုးမီၤစိရိၤန့ၣ် တၢ်ကစီၣ်ဟးထီၣ်တခါခါန့ၣ် ဘၣ်ဃးလၢ သုးခိၣ်တဂၤမးန့ၣ် ယတစ့ၢ်မသးဘၣ် နာ်က့ ယကတဲဘၣ်ဝဲကဲ အဝဲဒၣ်ခါန့ၣ် ဆီတလဲဝဲဒၣ်အခိၣ်အနၢ်အလီၢ်လၢ်နီၤ ဘၣ်ဃးလၢပၢပြး ဘၣ်လၢခယဲၣ် အဒၣ်ကီၢ်ရ့ၣ်အပၢပြးခိၣ်နၢ်သ့ၣ်န့ၣ် တ့န့ၢ်ဝဲလၢဒုၣ်ဒါသုးမီၤစိရိၤအသုးန့ၣ် ဆီတလဲဝဲအခိၣ်နၢ်လၢအဂၤနီၤ လၢအဝဲလီၢ်လံၤကျါမး နၢ်အီၤတသ့ဘၣ်နီၤ တၢ်တခါယဲ အိၣ်ဆိၣ်ယံၤမုၢ်သ့ၣ်န့ၣ် အဝဲဒၣ်နၢ်အီၤတသ့ဘၣ်ဝဲဒီး ဆီတလဲဝဲအခိၣ်နၢ်ခါန့ၣ် တၢ်ကစီၣ်အိၣ်ဖျဲၣ်တခါ နတၢ်ကစီၣ်န့ၣ် စ့ၣ်တဝံၤသးဒိၣ်ဘၣ် ယတဲတၢ်ကစီၣ် ယတဲတၢ်ဒုးကစီၣ်လီၤနီၤ ပှၤထီၣ်စခါစမ့ၢ်သ့န့ၣ်ဖဲန့ၣ်လီၤန့ၣ် စခါဒိၣ်စခါကံခးသံတဂၤ အဲၣ်ဒိးတဲခဲလၢာ်လီၤနီၤ မ့မ့ၢ်လၢအဝဲဒၣ် ကီၢ်သူလ့ၤပၢပြးလီၢ်ကဝီၤနီၤ လၢသုးက့လွံၢ်အလီၢ်ကဝီၤန့ၣ် ခးမ့ၢ်သံတဂၤယတဲလီၤ ဟဲပာ်လီၤတၢ်စုကဝဲၤယတဲလီၤ မ့မ့ၢ်လၢ တၢ်လီၢ်မ့ၢ်လၢ ကီၢ်သူလ့ၤပၢပြးလီၢ်ကဝီၤန့ၣ် မ့မ့ၢ်လၢတၢ်ဒုးကစီၣ်ဖးဒိၣ်မးနီၤ သ့န့ၢ်စခါန့ၣ် ကဆ့ကီၢ်စဲၣ်ဂ့ၤ ဆီကီၢ်စဲၣ်ဂ့ၤ မ့ၢ်သ့န့ၢ်စခါလၢသ့န့ၢ်ဝ့ၢ်လံန့ၣ် ပတဲမးနီၤ တၢ်ဖဲန့ၣ် တနသ့န့ၢ်ဝ့ၢ်ဖျၢၣ်မ့ၢ်တၢ်ညီနီၤ တၢ်ကစီၣ်မ့ၢ်ပၢၢ်ထီၣ်န့ၣ် ပဘၣ်တဲပၠးဘၣ်မးနီၤ နပှၤစ့ၣ်ဝံၤသး တဂ့ၤစ့ၣ်ဝံၤသးန့ၣ် ယတဲပၠးပခဲလၢာ်လီၤမးနီၤ ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.